လၢအဂ့ၤကဒီးတဘျီဒီး ကမီတကိးပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ, ယအိၣ်ဒီးတၢ်ကစီၣ်လီၤဆီတခါနီၤ, တၢ်ကစီၣ်တခါအံၤခီဒုးတမ့ၢ်လၢပှၤကွဲးလီၤဝဲဖဲတနံၤညါဘၣ်နီၤ, ကွဲးလီၤဝဲဒၣ်လၢလါ September လံ, ဘၣ်ဆၣ်သနာ်က့ ယဆိကမိၣ်လၢ ဒီပုၢ်ဝဲၢ်တနၢ်ဟူဘၣ်ဒံးဘၣ် လၢလါ เดือนกันยา န့ၣ်နီၤ, 29 သီ တၢ်ပာ်ဖျါထီၣ် မ့ၢ်ဝဲဒၣ်တၢ်မၤကွၢ်က့ၤထံဖိကီၢ်ဖိအတၢ်အဲၣ်ဘၣ်ခိၣ်နၢ်သ့ၣ်တဖၣ် လၢအဝဲသ့ၣ်ဃုထၢဝဲမး လၢတၢ်န့ၣ်အဃိသတးန့ၣ် ပှၤမံၤဖဲအံၤန့ၣ် ဖျါထီၣ်ဝဲဒၣ်ခံဂၤ ဒီးအတၢ်ဂီၤတၢ်ဖီၣ်ခဲလၢာ်ခဲဆ့, ပှၤတၢတဂၤန့ၣ် မ့ၢ်ဝဲဒၣ် คุณพิธา ลิ้มเจริญรัตน์ နီၤ, ခံဂၤတဂၤန့ၣ် မ့ၢ်ဝဲဒၣ် แพทองธาร ပတဲမးလၢကီၢ်ခိၣ်ခါအံၤန့ၣ်သ့နီၤ, လၢအဘၣ်တၢ်ဟ့ၣ်အီၤအမးသ့ၣ်တဖၣ်နီၤ, ဒီးလၢတၢ်ကစီၣ်န့ၣ် တဲဝဲဒၣ်ဒ်အံၤနီၤ, ဘၣ်ဃးလၢ ဒူစံးဖိ တၢ်လၢဖိန့ၣ် မဟါလါနီၤ, အဝဲဒၣ် university လၢဒူစံးန့ၣ် အဝဲဒၣ်ထုးထီၣ်ဝဲလံာ်အတၢ်မၤကွၢ်သ့ၣ်တဖၣ်ဒီး လီၤဝဲဒၣ်လၢခူပူၤဝ့ၢ်ပူၤတတီၤဘၣ်တတီၤ, ယဆိကမိၣ်ကမၤဝဲဒၣ်ထဲလၢ ဝ့ၢ်ဘီကီးအပူၤန့ၣ်လီၤ. တၢ်လၢဝ့ၢ်ဘီကီးအပူၤန့ၣ် ပှၤအိၣ်အကလုာ်ကလုာ် ပှၤကညီလၢမုၢ်နုာ်တအိၣ် မုၢ်ထီၣ်တအိၣ် ကလံၤထံးတအိၣ် ကလံၤကၠီတအိၣ် ပှၤလဲၤအိၣ်ဖှိၣ်ဝဲဖဲန့ၣ်, အဝဲလဲၤဝဲလၢတၢ်လီၢ်တတီၤဘၣ်တတီၤဒီး တၢ်မၤကွၢ်န့ၣ် ဖျါထီၣ်ဝဲဒၣ်နီၤ, က့ၤပာ်ဖှိၣ်က့ၤဝဲခဲလၢာ်ခဲဆ့ဒီး တၢ် report န့ၣ် မ့ၢ်ဝဲဒၣ် လၢ แพทองธาร လၢအမ့ၢ် president ခါအံၤန့ၣ်နီၤ, အဝဲဒၣ်ဒိးန့ၢ်ဝဲ တၢ်ဘၣ်သူၣ်ဘၣ်သးလၢထံဖိကီၢ်ဖိလၢမးသ့ၣ်တဖၣ် ပကိးမးလၢ คะแนน နီၤ, သ့ၣ်တဖၣ်လၢ အဝဲကဲကီၢ်ခိၣ်န့ၣ် န့ၢ်ဝဲဒၣ်နီၤ, အဝဲန့ၢ်ဝဲအါကတၢၢ်မး ပတဲမးနီၤ, မ့မ့ၢ်လၢ พิธา ลิ้มเจริญรัตน์ ခီန့ၣ် အဝဲဒိးန့ၢ်ဝဲဒၣ် အဝဲမးလၢအမ့ၢ် generation ခိၣ်နၢ်တဂၤ လၢ မ့ၢ်ဒ်လၢအဝဲကဲစ့ၢ်ကီး ฝ่ายค้าน န့ၣ် အဝဲန့ၢ်ဝဲဒၣ် number one နီၤ, တၢ်ဂ့ၢ်တခါအံၤန့ၣ် လၢတၢ်ဒ်အံၤအဃိသတးန့ၣ် ဒီပုၢ်ဝဲၢ်သ့ၣ်ပှၤအါဂၤဒီး ခိးကွၢ်လၢ်ဝဲဒၣ်အကျဲလၢကဟဲက့ၤ ပှၤအါဂၤလၢအဲၣ်ဒိးထံၣ်ဝဲဒၣ်စ့ၢ်ကီးလၢ ပှၤခံဂၤအံၤ ကီၢ်ခိၣ်တဂၤဒီး opposition leader တဂၤမ့ၢ်တိလီၤအသးဒုးဘၣ်ဒီဒုး အကကဲလီၤသး ပှၤဒွးဝဲနီၤ, မ့မ့ၢ်လၢပှၤသူၣ်က့သးပှၢ်သ့ၣ်တဖၣ် အတၢ်ဘၣ်တိလီၤသးန့ၣ် ဘၣ်ဂ့ၢ်ဂူၢ်ဖဲန့ၣ် တကတၢၢ်လၢၤနီတဘျီလၢၤဘၣ်, အဝဲခီကပာ်ဝဲဒၣ်တၢ်သူၣ်လီသးကွံဒီး ပတဲဒ်လဲၣ် တၢ်သူၣ်လီသးကွံမ့ၢ်ဂ့ၤဒီး တၢ်အ့ၣ်လိာ်ဆိးက့မ့ၢ်ဂ့ၤ တကပာ်နီတဘျီဘၣ်. မ့မ့ၢ်ကီၢ်ကၠီၣ်တဲၣ်န့ၣ် ပှၤဆၢကတီၢ်ခါအံၤန့ၣ် ပှၤအဲၣ်ဒိးထံၣ်ဝဲဒၣ်ပှၤခံဂၤလၢ အကမၤတၢ်, ပှၤခံဂၤမ့ၢ် ဖီၣ်လီၤစု, ပတဲလၢဖီၣ်လီၤစုတမ့ၢ်ဘၣ်နီၤ, မ့ၢ်ဟဲက့ၤမၤဘၣ်တၢ် ဖံထါမ့ၢ်ဒိးန့ၢ်က့ၤတၢ်ခွဲးတၢ်ယာ် ဖဲအဆိဖဲအချ့နီၤ, ဘၣ်ဆၣ်သနာ်က့ တၢ်မုၢ်လၢ်န့ၣ်အိၣ်ဝဲဒၣ်န့ၣ် အဝဲကဟဲက့ၤမၤသကိးတၢ်ခံဂၤအံၤန့ၣ် ထံကီၢ်န့ၣ် ကလဲၤထီၣ်လဲၤထီဝဲ, ဘၣ်မနုၤဒုလၢ ပတဲဒ်န့ၣ်လဲၣ်န့ၣ် ဖဲလၢတၢ်တၢၢ်ဝဲဒၣ် แพทองธาร ဖဲအသီ 10 ဒီးအပၢ်န့ၣ် ဖံထါတထံၣ်ဃုနီတစဲးဘၣ်, တထံၣ်ဃုဝဲဒၣ်ဘၣ်, ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် แพทองธาร န့ၣ် တဲဝဲဒၣ် ကဘၣ်လဲၤဆူညါဆူၣ်ဆူၣ်နီၤ, လဲၤဆူညါ ဟ့ၣ်ဂံၢ်ဟ့ၣ်ဘါဝဲဒၣ်, ဒီးတၢ်တၢၢ်သ့ၣ်တဖၣ်အံၤ တမ့ၢ်တၢ်လၢ အကြၢး, အမ့ၢ်တၢ်လၢထုးလီၤတခရုာ်ကွံာ်တၢ်ပၢတၢ်ပြးဒီးထံကီၢ်အတၢ်လဲၤဆူညါ, ဒီးမ့ၢ်တၢ်တၢၢ်လၢအမၤဟးဂီၤဝဲဒၣ်ပှၤဂၤတၢ်ခွဲးတၢ်ယာ်ဒီး တၢ်ပၢတၢ်ပြးလၢအဘၣ်ဝဲဒၣ် democracy လၢအအိၣ်ဒီးလိၣ်ဒီးပာ်, အတမ့ၢ်တၢ်ဒ်အံၤဘၣ်နီၤ, ဖံထါန့ၣ် ပာ်ဖျါထီၣ်ဝဲဒီး ဟ့ၣ်ဂံၢ်ဘါစ့ၢ်ကီး president แพทองธาร စ့ၢ်ကီး လၢအနီၢ်ကစၢ်ဒၣ်ဝဲဒီး တန့ၢ်ဘၣ်လီၢ်လၤနီတမံၤဘၣ်. ဘၣ်ဆၣ်သနာ်က့ အဝဲအိၣ်ဒီးတၢ်သူၣ်လဲသးလဲန့ၣ်လီၤ. ပကလဲၤကွၢ်ကွၢ်ကယီကယီဒီပုၢ်ဝဲၢ်နီၤ. မ့မ့ၢ်လၢ แพทองธาร ခီဒုးအဒိးန့ၢ်ဝဲဒၣ်မးန့ၣ် အါကတၢၢ်လၢ ပဒိၣ်လၢထီၣ်ပၢတၢ်တဖုဒီးတဖုန့ၣ် တၢ်တဖုအံၤအဝဲဒၣ် ပာ်လီၤမးလၢအမ့ၢ် ပှၤပိာ်မုၣ်တဂၤဒီး အမ့ၢ်ကီၢ်ခိၣ်တဂၤအဃိသတးန့ၣ်နီၤ အတၢ်စံးတၢ်ကတိၤဒီးတၢ်ဘၣ်ထွဲဘၣ်ဃးဒီးထံကီၢ်ကၢ်ဃၢၤဂ့ၤအဃိသတးန့ၣ် ပှၤဟ့ၣ်အီၤအမးအါနီၤ. ဒီးမ့မ့ၢ်ဖံထါတခီန့ၣ် မ့ၢ်ဝဲနီၣ်ဂံၢ်တၢစ့ၢ်ကီးနီၤ လၢ ဘျီၣ်ဒိၣ်အပူၤ လၢတၢ်သမံသမိးကျိၣ်စ့မ့ၢ်ဂ့ၤ သမံသမိးတၢ်ပၢတၢ်ပြးအဂ့ၢ်အကျိၤဒီး နၢ်ပၢၢ်နၢ်ဘှါဝဲဒၣ်တၢ်ကဆူးကတ့ၤသ့ၣ်တဖၣ်ခဲလၢာ်ခဲဆ့ တၢ်တခါန့ၣ်ကြၢးမၤ တၢ်တခါန့ၣ်လီၤပျံၤမၤတဂ့ၤ တၢ်တခါန့ၣ်ကစူထံကီၢ်မၤတဂ့ၤဒီး အဝဲန့ၣ်မ့ၢ်ဖံထါအတၢ်သ့တၢ်ဘၣ်လၢအဝဲဒၣ်ခါမၣ်ဆ့ၣ်ဒီးပဲာ်ထံနီၤဖးဝဲဒၣ်ဘၣ်ဝဲဒၣ်မ့ၢ်မ့ၢ်အဃိသတးန့ၣ် ပှၤပာ်ဝဲဒၣ်လၢနီၣ်ဂံၢ်တၢန့ၣ်လီၤ. မ့မ့ၢ်လၢကီၢ်ခိၣ် ဖဲထီခါတခီန့ၣ် အဝဲဒၣ်ခီဖျိလၢ အဟ့ၣ်လီၤဝဲစ့လၢပှၤ ကီၢ်ကၠီၣ်တဲၣ်ပူၤ ဒ်သိးလၢကဒုးမူထီၣ်ဂဲၤထီၣ်ဝဲဒၣ် ထံကီၢ်အတၢ်သူတၢ်စွဲဒီးကမၤစၢၤက့ၤဝဲပှၤလၢအလိၣ်ဘၣ်သူကျိၣ်စ့သ့ၣ်တဖၣ်န့ၣ် တဂၤ 1000 ဘးန့ၣ် အဘၣ်ပှၤသူၣ်ပှၤသး ဒီးဟ့ၣ်လီၤစ့ၢ်ကီးဝဲဒၣ်ကျိၣ်စ့ လၢတၢ်ပတဲဒ်လဲၣ် ပှၤလၢအ လိၣ်ဝံကးနါဟဲဒ်ခဲမ့ၢ်ပှၤသူၣ်က့သးပှၢ်လၢပှၤကွၢ်ထွဲအီၤတလၢတပှဲၤဘၣ်သ့ၣ်တဖၣ်အဂီၢ် အဝဲဒၣ်န့ၣ်ဒိးန့ၢ်ဝဲစ့ၢ်ကီး မးလၢအဂ့ၤစ့ၢ်ကီးန့ၣ်လီၤ. ဒီး 29 သီ လါ September 2024 န့ၣ် University Dusit န့ၣ် ပာ်ဖျါထီၣ်က့ၤဝဲဒၣ် ဝံသးစူၤနီၤ ပာ်ဖျါထီၣ်က့ၤဝဲဒၣ်ထံဖိကီၢ်ဖိအတၢ်ထံၣ်ဒီးအတၢ်ဟ့ၣ်မးသ့ၣ်တဖၣ် ဒီးအပတီၢ်ဒီးအပတီၢ်သ့ၣ်တဖၣ်နီၤ မၤဝဲ အဟံးန့ၢ်ဝဲဒၣ်ပှၤ လၢကကွၢ်ထံကွၢ်ဆး ဒီးကဟ့ၣ်လီၤမးသ့ၣ်တဖၣ်န့ၣ် လၢမုၢ်ကျိၤဝဲၤကွာ်ကိးကပၤဒဲးမး လၢပှၤလၢအမၤအဆါတၢ်လၢစ့ပူၤမ့ၢ်ဂ့ၤ ပှၤလၢအပတီၢ်ထီထီၣ်တက့ၢ် ဒီးတပတီၢ်တပတီၢ်တကပၤဒီးတကပၤ ပှၤမၤတၢ်လၢပဒိၣ်ပပှၢ်သ့ၣ်တဖၣ်န့ၣ်နီၤ ခဲလၢာ်ခဲဆ့န့ၣ် ကိးဝဲဒၣ်အမူနါအတီၢ်ယၢ်မး တၢ်အဒိန့ၣ် ဟံးန့ၢ်ဝဲဒၣ် 2000 ဝဲဒၣ် 183 ဂၤ အဝဲဒၣ်န့ၣ် မၤကွၢ်ဝဲဒၣ်လၢ online နီၤ လီၤဆီ ဒီးနုာ်လီၤဝဲဒၣ်လၢ အနီၢ်ကစၢ်လီၤဆီနီၤ သူဝဲတၢ်ဆၢကတီၢ်န့ၣ် ဖဲ 23 သီတုၤလၢ 27 သီ 23, 24, 25, 26, 27, ယဲၢ်သီအတီၢ်ပူၤနီၤ အဃိန့ၣ် သ့ၣ်ညါက့ၤဝဲ ပာ်ဖှိၣ်က့ၤဝဲခဲလၢာ်ခဲဆ့န့ၣ် ဒိးန့ၢ်ဝဲဒၣ် န့ၢ်ဝဲဒၣ် လွံၢ်ဖီၣ် 80 မးနီၤ အဃိန့ၣ် လွံၢ်ဖီၣ် 80 မး မ့မ့ၢ်လၢမးပှဲၤန့ၣ် ကဘၣ်န့ၢ်ဝဲ 10 ပှဲၤပှဲၤလီၤမး အဝဲဒၣ်န့ၣ် ဖဲကၣ်ဒျါ က့ၤကဒါလၢစံဟါန့ၣ် စှၤတစဲးဖိနီၤ ယတတဲလၢၤဘၣ် တၢ်တခါန့ၣ် OK နီၤ ပကတဲလၢနၢ်ပၢၢ်အီၤညီညီလီၤ. အဝဲဒၣ်တၢ်ဟ့ၣ်မးန့ၣ် ပကတဲယလဲၣ်နီၤ အသကွီၢ် တၢ်ဂ့ၢ်အခိၣ်တီန့ၣ် အိၣ်ဝဲဒၣ် 25 ထံၣ်နီၤ မးပှဲၤပှဲၤ လၢ University Dusit ထုးထီၣ်ဝဲဒၣ်န့ၣ် မး 10 နီၤ ဟ့ၣ်ဝဲဒၣ် မၤဝဲဒၣ်တၢ်ကွဲးနီၣ်ကွဲးဃါဒီးတၢ်ဟ့ၣ်လီၤလၢလံာ်ဘျးစဲ လံာ်ကဘျံးလိၤ လီၤဆီလၢ online လီၤဆီနီၤ 10 ဒီးက့ၤဃီၤလၢခွံဃိးနွံယဲၢ်တုၤလီၤလၢတၢန့ၣ်နီၤ အဃိသတးန့ၣ် အိၣ်ဝဲဒၣ်ဒီး ဖံထါအမးဖဲဒီး ဖဲထီခါအမးခံဂၤ အဟံးထီၣ်ဝဲဒၣ် တၢ်ဂ့ၢ်ခံဂၤန့ၣ်နီၤ ဒီးတဲဝဲဒၣ် ဖဲအပူၤကွံာ်တလါ ဖဲ August န့ၣ် စှၤဒံးထီၣ်ကဒါက့ၤလၢ September တလါန့ၣ် အမးန့ၣ် ကၠီထီထီၣ်ဝဲအသး နီၤ ဘၣ်တၢ်မၤကွၢ်ဝဲ ယဆိကမိၣ် ခါဆူအမဲာ်ညါတလါခံလါန့ၣ် အဝဲဒၣ်တၢ်ဂ့ၢ်တၢ်ကျိၤကပၢထီၣ် အဝဲတၢ်မၤ ကိးဝဲ ประเมิน မး မၤကွၢ်ပဒိၣ်အတၢ်မၤ မၤကွၢ် ฝ่ายค้าน လၢအမ့ၢ် ဖံထါအဖှဲးစံသ့ၣ်တဖၣ်အတၢ်မၤ မ့ၢ်အတုၤထီၣ်ထီၣ်ဘးထဲလဲၣ်ဒီး ပှၤထံဖိကီၢ်ဖိန့ၣ် ဘၣ်သူၣ်ဘၣ်သးဝဲဒၣ်ထဲလဲၣ် အဂ့ၢ်အကျိၤန့ၣ်လီၤ. အိၣ်ခိးတုၤလၢ ဖံထါအတၢ်ကမၣ်မ့ၢ်တၢ်ဒိးပျၢ်အီၤတဘျီဃီဒီး ယဆိကမိၣ်သးလၢတၢ်ဂ့ၢ်တခါအံၤန့ၣ် ကီၢ်ကၠီၣ်တဲၣ်ဒီးမၤသး အက ကၠီၣ်တဲၣ်ကိးဝဲ မ့ၢ်စံးစး အိၣ်ဝဲဒီးအလွဲၢ်ဒီးတဘျုးလွဲၢ်ဒီး အဝဲ တၢ်ဟူးတၢ်ဂဲၤလၢထံပူၤကီၢ်ပူၤဒီး ယဆိကမိၣ်သး ကထုးန့ၢ်ဝဲဒၣ် ထံဂၤကီၢ်ဂၤအသးစ့ၢ်ကီးန့ၣ်လီၤ. ကဲ တၢ်တၢတမံၤနီၤ ယကကိးတၢခံသၢဒုးကိးတဘၣ်လၢၤဘၣ် တၢ်တကွဲးဝဲလၢနီၣ်ဂံၢ်ဒီး အဝဲဒၣ် 25 အတၢ်သံကွၢ်နီၤ ဘၣ်ဃးလၢ တၢ်မၤသူၣ်သၣ်လၢဖျါထီၣ်လၢဖံထါတကပၤန့ၣ် အမး 10 န့ၣ် ဟ့ၣ်ဝဲဒၣ် ယဲၢ်ဖီၣ်လွံၢ်ဆံတၢနီၤ ဒီးဘၣ်ဃးလၢကီၢ်ခိၣ် ကီၢ်ကၠီၣ်တဲၣ်ကီၢ်ခိၣ်အတၢ်မၤန့ၣ် ဟ့ၣ်ဒီးလီၤပံာ်တၢ်ကယၤဒီး ပှၤကၠီဃဲ မး 10 ပှဲၤပှဲၤန့ၣ် အဝဲဒၣ်ဟ့ၣ်ဝဲဒၣ် ယဲၢ်ဖီၣ် 12 နီၤ အဝဲဒၣ်န့ၣ် စှၤနီၣ်ဖံထါတစဲးဖိနီၤ စှၤဖးဒိၣ်ညါ ဒီး ထံကီၢ်အတၢ်ဂၢၢ်တၢ်ကျၢၤန့ၣ် အမး 10 န့ၣ် ထံဖိကီၢ်ဖိဟ့ၣ်ဝဲဒၣ် ယဲၢ်ဖီၣ်ဝးဃု ဒီးလၢ ကူၣ်သ့စဲးလၤတၢ်မၤလဲၤထီၣ်လဲၤထီကၠိကီၢ်ဒီးတၢ်ဖံးလိမၤလိန့ၣ်နီၤ အမး 10 န့ၣ် ထံဖိကီၢ်ဖိဟ့ၣ်ဝဲဒၣ် ယဲၢ်မး လိၤလိၤလီၤ တၢ်ခးဖီၣ်တအိၣ်ဘၣ်နီၤ, ဒီး အတၢ်ပၢပြး ဒီးတၢ်ဟ့ၣ်လီၤတၢ်ကလုၢ် ဒီးတၢ်ဖံးတၢ်မၤလၢကဲထီၣ်သ့ၣ်တဖၣ်န့ၣ် ကိးဝဲဒၣ် นโยบาย န့ၣ် policy ဒ်န့ၣ်နီၤ, အဝဲဒၣ်မး 10 န့ၣ် ပှၤဟ့ၣ်ဝဲဒၣ် ကီၢ်ခိၣ်လၢအပၢတၢ်န့ၣ် 4.99 คะแนน နီၤ, ကိးမးလၢမးဒ် คะแนน လီၤ. ဒီး ပဒိၣ်အတၢ်ဖံးတၢ်မၤလၢအကဲထီၣ်လိၣ်ထီၣ် ဖျါထီၣ်ကြၢးကလာ်လၢထံဖိကီၢ်ဖိမဲာ်ညါန့ၣ် အမး 10 န့ၣ် ထံဖိကီၢ်ဖိဟ့ၣ်အီၤ 4.98 မး, ဒီးတၢ်သဘျ့ဒီးတၢ်ခွဲးတၢ်ယာ်လၢထံလီၢ်ကီၢ်ပူၤန့ၣ် အမး 10 န့ၣ် ထံဖိကီၢ်ဖိဟ့ၣ်ဝဲဒၣ် 4.97 စှၤတစဲးဖိနီၤ, ဒ်တၢ်မ့ၢ်တၢ်အသိးလီၤနီၤ, ဒီး ထံဖိကီၢ်ဖိအတၢ်စုလီၤဃုာ် လၢပဒိၣ်အကျိၤအကျဲသ့ၣ်တဖၣ် စုလီၤဃုာ်စတံးတၢ်န့ၣ်ဒီး တၢ်ဟ့ၣ်ထီၣ်တၢ်ထံၣ်ခဲလၢာ်ခဲဆ့လီၤနီၤ, န့ၣ်နီၤဝဲဒၣ်အမး 10 န့ၣ် န့ၢ်ဝဲဒၣ် 4.92 92 နီၤ, 4.92 ဒီး เสถียรภาพ အခီပညီတၢ်ဂၢၢ်တၢ်ကျၢၤ ဘၣ်ဃးလၢ government မ့ၢ်ဂ့ၤ ထံရူၢ်ကီၢ်သဲးမ့ၢ်ဂ့ၤန့ၣ် အမး 10 န့ၣ် ထံဖိကီၢ်ဖိဟ့ၣ်အီၤ 4.91 မးန့ၣ်လီၤ. ဒီးတၢ် การดำเนินงานของพรรคการเมืองโดยภาพรวม တၢ်ဖံးတၢ်မၤဘၣ်ဃးလၢ ဖါတံၢ်တဖါတံၢ်တဖါတံၢ်လၢကီၢ်ကၠီၣ်တဲၣ်အပူၤ အတၢ်ဟူးတၢ်ဂဲၤန့ၣ် အမး 10 န့ၣ် ထံဖိကီၢ်ဖိဟ့ၣ်အီၤလၢ ဟ့ၣ်အီၤဖဲ 4.90 မးန့ၣ်လီၤ. ကဲဆူမဲာ်ညါနီၤ တၢ်မၤလီၤမၢ်ကွံာ်တၢ်ကီတၢ်ခဲလၢအအိၣ်ထီၣ်သး ပှၤဖိၣ်ခဲလၢာ်ခဲဆ့န့ၣ် အမး 10 နီၤ, တၢ်ကီတၢ်ခဲကိးကပၤဒဲးနီၤ လၢထံလီၢ်ကီၢ်ပူၤလၢထံဖိကီၢ်ဖိဘၣ်သဂၢၢ်ဝဲန့ၣ် အမး 10 န့ၣ် ထံဖိကီၢ်ဖိဟ့ၣ်အီၤ 4.89 မးနီၤ คะแนน န့ၣ် ဒီး สภาพสังคมโดยรวม ဒီး social အတၢ်အိၣ်အသးလၢကီၢ်ကၠီၣ်တဲၣ်ပူၤအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အမး 10 န့ၣ် ထံဖိကီၢ်ဖိဟ့ၣ်အီၤ 4.85 အခီပညီတၢ်ဘၣ်ထွဲမး တၢ်ဘၣ်ထွဲဒီးထံဖိကီၢ်ဖိ ဒီးဆူမဲာ်ညါန့ၣ် ဘၣ်ဃးလၢ ค่าครองชีพ နီၤ တဲဝဲဒၣ် ค่าครองชีพ စံးတၢ်န့ၣ် တၢ်ဖံးတၢ်မၤအဘူးအလဲ လါဘူးလါလဲ တၢ်တူၢ်ဘူးတူၢ်ငါသ့ၣ်တဖၣ် အမး 10 န့ၣ် ထံဖိကီၢ်ဖိဟ့ၣ်အီၤ 4.84 ဒီးဆူမဲာ်ညါန့ၣ် ပှၤလၢအဂဲၤထံဂဲၤကီၢ်ခိၣ်နၢ်သ့ၣ်တဖၣ် လၢထံရူၢ်ကီၢ်သဲးတကပၤမ့ၢ်ဂ့ၤ government မ့ၢ်ဂ့ၤ အတၢ်အိၣ်ထီၣ်အိၣ်လီၤဒီးအတၢ်ဟူးတၢ်ဂဲၤ အတၢ်စံးတၢ်ကတိၤခဲလၢာ်ခဲဆ့န့ၣ် အဂ့ၤဧါတဂ့ၤဧါန့ၣ် အမး 10 န့ၣ် ထံဖိကီၢ်ဖိဟ့ၣ်အီၤ 4.81 နီၤ မး ဒီးဘၣ်ဃးလၢတၢ်ဒုးလဲၤထီၣ်လဲၤထီထံကီၢ်လၢကခါထီၣ်ခီၣ်ခါဆူညါလၢတၢ်လဲၤထီၣ်လဲၤထီအဂီၢ်န့ၣ် အမး 10 ထံဖိကီၢ်ဖိဟ့ၣ်အီၤ 4.76 မး ဒီး သးသမူ တၢ်အိၣ်မူ ဒီးတၢ်အိၣ်တၢ်ဆိး ထံဖိကီၢ်ဖိအတၢ်အိၣ်တၢ်ဆိးဒီး တၢ်ဒီသဒၢတၢ်လီၤပျံၤလီၤဖုး ဘၣ်ဃးလၢ နတၢ်အိၣ်မူဒီးနတၢ်ထူးတၢ်တီၤသ့ၣ်တဖၣ်န့ၣ် ပဒိၣ်အရဲၣ်ကျဲၤန့ၢ်နၤဒီးကဟုကယာ်နၤထဲလဲၣ်န့ၣ် အမး 10 န့ၣ် ထံဖိကီၢ်ဖိဟ့ၣ်လီၤဝဲဒၣ် 4.75 ဒီး တၢ်တီၣ်ဖျါထီၣ်တၢ်မ့ၢ်တၢ်တီဆူ ထံဖိကီၢ်ဖိအမဲာ်ညါန့ၣ် ဒ်သိးထံဖိကီၢ်ဖိကသ့ၣ်ညါဝဲဘၣ်ဃးတၢ်ပၢတၢ်ပြး တၢ်သူကျိၣ်သူစ့မ့ၢ်ဂ့ၤ တၢ်ဂ့ၢ်အကလုာ်ကလုာ်မ့ၢ်ဂ့ၤန့ၣ် မး 10 ထံဖိကီၢ်ဖိဟ့ၣ်ဝဲ 4.74 ဒီးထံကီၢ်အတၢ်ဘျၢ ဒီးတၢ်ထ့သိးတုၤသိးန့ၣ် အမး 10 ထံဖိကီၢ်ဖိဟ့ၣ်ဝဲဒၣ်ပဒိၣ်န့ၣ် 4.66 လီၤနီၤ. ဒီးဘၣ်ဃးလၢမုၢ်ကျိၤဝဲၤကွာ် ကလုာ်ကလုာ်န့ၣ် ထံဖိကီၢ်ဖိဟ့ၣ်အီၤ 4.64 တန့ၢ်လၢဃုလၢနွံနီတထံၣ်ဘၣ်. အကတၢၢ်ဖံးယဲၢ်န့ၣ်လီၤ ယဲၢ်ဘျဲၣ်တစဲးတမှဲးလီၤနီၤ အါတက့ၢ်လၢလွံၢ် ဒီးသၢဒီးတအိၣ်စ့ၢ်ကီးဘၣ်. ဒီးဘၣ်ဃးလၢ ဆဲသ့ၣ်တဖၣ်လၢအအိၣ်ထီၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် လၢပဒိၣ်ဆီၣ်ထွဲမ့ၢ်ဂ့ၤ ဒီးတၢ်ပှ့ၤတၢ်ဆါ တၢ်လဲၤတၢ်ဆါသ့ၣ်တဖၣ်န့ၣ် ဒိးန့ၢ်အတိၤအမး ဒီးမ့တမ့ၢ်တၢ်ထၢခိသွဲသ့ၣ်တဖၣ်န့ၣ်မ့ၢ် ကြၢးဝဲဘၣ်ဝဲထဲလဲၣ်ဒီး အမး 10 န့ၣ် ထံဖိကီၢ်ဖိဟ့ၣ်အီၤ 4.55 နီၤ. ဒီး အိၣ်ဒံးပှဲၤထံၣ်လဲၣ် ကွၢ်ဝဲဒံးဒီပုၢ်ဝဲၢ်နီၤ. အိၣ်ဒံးနီၤ ဒီးဘၣ်ဃးဒီးလၢ တၢ်မၤလီၤမၢ်ကွံာ်တၢ်အီၣ်ကဘျံးအီၣ်ကဘျၣ်လၢ ကိးလီၤဝဲကိးလၢ corruption သ့ၣ်တဖၣ် ဒီးတၢ်ဖျိဖျိဖျါဖျါစဲစဲန့ၣ် အမၤတဆံန့ၣ် တၢ်တခါအံၤစှၤတစဲးက့နီၤ ထံဖိကီၢ်ဖိဟ့ၣ်အီၤလွံၢ်ဖီးလွံၢ်ယဲၢ်န့ၣ်လီၤ. ဒီးဆူအမဲာ်ညါအိၣ်တီက့ၤသၢထံၣ်န့ၣ်နီၤ တဲဝဲဒၣ်တၢ်ဖျ့စ့ကွံာ်တၢ်ကီတၢ်ခဲ ပှၤလၢတၢ်မၤတအိၣ်ဘၣ်သ့ၣ်တဖၣ်ဒီး ပဒိၣ်ဒုးအိၣ်ထီၣ်က့ၤအီၤတၢ်မၤဒီးဃုန့ၢ်တၢ်မၤန့ၣ် အမၤတဆံန့ၣ် ထံဖိကီၢ်ဖိဟ့ၣ်အီၤလွံၢ်ဖီးလွံၢ်ဝး စှၤတစဲးဖိနီၤ ဒီးဘၣ်ဃးလၢတၢ်မၤလီၤမၢ်ကွံာ်တၢ်မူၤတၢ်ဘှီး ကသံၣ်မူၤကသံၣ်ဘှီးဒီးပှၤလၢအဒိၣ်စိဒိၣ်ကမီၤလၢကီၢ်ကၠီၣ်တဲၣ်အပူၤသ့ၣ်တဖၣ် လၢအထုးဃာ်ပျံၤဒီး အဲၣ်ဒိးဒိၣ်စိလၢပှၤထံဖိကီၢ်ဖိအဖီခိၣ်န့ၣ် တၢ်မၤလီၤမၢ်ကွံာ်ဝဲန့ၣ် အိၣ်ထဲလဲၣ်ပတီၢ်ထဲလဲၣ်ဒီးထံဖိကီၢ်ဖိန့ၣ် အမၤတဆံန့ၣ် ပှၤဟ့ၣ်အီၤပဒိၣ်န့ၣ် လွံၢ်ဖီးသၢသၢန့ၣ်လီၤ. အကတၢၢ်တထံၣ်န့ၣ် တၢ်မၤလီၤမၢ်ကွံာ်တၢ်ဖှီၣ်တၢ်ယာ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်နီၤ ဒုးအိၣ်ထီၣ်တၢ်ဖံးတၢ်မၤတၢ်ဟဲနုာ်သ့ၣ်တဖၣ်မၤတဆံန့ၣ် ထံဖိကီၢ်ဖိဟ့ၣ်အီၤ လွံၢ်ဖီး 32 မးန့ၣ်လီၤ. OK မ့ၢ်ကန့ၣ် ပကက့ၤ အ report က့ၤနီၤ လၢတၢ်ဟ့ၣ်မၤပဒိၣ်တဂၤဒီးတဂၤအဖီခိၣ်န့ၣ်နီၤ အဝဲဒၣ် ပဒိၣ် ဘၣ်ဃးလၢကီၢ်ခိၣ်န့ၣ် မၤပာ်ဖှိၣ်သးခဲလၢာ်ခဲဆ့လၢထံဖိကီၢ်ဖိနာ်န့ၢ်အီၤဒီးဟ့ၣ်အီၤထံၣ်ဝဲလၢအဂ့ၤန့ၣ် မ့မ့ၢ်မျးကယၤန့ၣ် န့ၢ်ဝဲဒၣ် 51.70 မျးကယၤ ဒီးဆူအမဲာ်ညါတဂၤန့ၣ် ဘၣ်ဃးဝဲဒၣ်လၢဆူၣ်ချ့ဝဲၤကျိၤအပဒိၣ်အတၢ်မၤနီၤ အဝဲဒၣ်န့ၣ် မၤပာ်ဖှိၣ်ခဲလၢာ်န့ၣ် န့ၢ်ဝဲ တကယၤန့ၣ် န့ၢ်ဝဲဒၣ် 29.94 မျးကယၤလီၤ. ပှၤဖးစှၤညါနီၤ တၢ်အံၤ ဒီးဘၣ်ဃးဒီးလၢပဒိၣ်တကပၤ ဒီးလၢတၢ်ပၢတၢ်ပြးတကပၤနီၤ ပၢပြးလီၤဆူတၢ်ဖီလာ် တပတီၢ်ဒီးတပတီၢ်တဂၤန့ၣ်နီၤ ဘၣ်ဃးလၢ အဝဲပတဲဒ်လဲၣ်နီၤ လီၤလၢဃုာ်ဒီးပၢၤတၢၢ်ပၢၤကီၢ်မ့ၢ်ဂ့ၤ ဒီးတၢ်ပၢတၢ်ပြးလီၤတုၤလၢသဝီဟံၣ်ကီၢ်လ့ၤ အပဒိၣ်တဂၤန့ၣ်နီၤ မျးကယၤကဘၣ်န့ၢ်ဝဲ percent န့ၣ် တကယၤန့ၣ် ထံဖိကီၢ်ဖိဟ့ၣ်အီၤ ပာ်ဖှိၣ်ခဲလၢာ်န့ၣ် 18 မျးကယၤ 18.36 လီၤ. ဖးစှၤညါနီၤ ကဲ မ့မ့ၢ်ဒ်န့ၣ် ပကလဲၤကွၢ်ဒီးလၢ ပတဲ opposition အ leader တကပၤဒီးပှၤသၢဂၤကဒီးက့နီၤ ပာ်ထိၣ်သတြီၤဝဲဒၣ်တၢတဂၤန့ၣ် ဖံထါ ခံတဂၤတဂၤန့ၣ် အမ့ၢ်ဝဲဒၣ်ထဲနီၤ နထဖိလၢအဝဲဒၣ်ဖီၣ်ထီၣ်က့ၤတၢ်လၢ ဖံထါအလီၢ်နီၤ သၢဂၤတဂၤန့ၣ် အမ့ၢ်ဝဲဒၣ် ကွၢ်မံၤတဖျါလၢၤနီၤ အပိာ်မုၣ်မး ကိးမံၤတဘၣ်လၢၤဘၣ် တၢ်ဖးတဖျါလၢၤဒီး တၢတဂၤန့ၣ် ဖံထါနီၤ မျးကယၤန့ၣ် အဝဲဒၣ်ထံဖိကီၢ်ဖိပာ်ဖှိၣ်မးခဲလၢာ်ခဲဆ့န့ၣ် ဟ့ၣ်ဝဲဒၣ်လၢအတၢ်ဘၣ်သူၣ်ဘၣ်သးအဖီခိၣ်လၢတၢ်မၤမူဒါအဖီခိၣ်န့ၣ် န့ၢ်ဝဲဒၣ် 38.43 မျးကယၤနီၤ မ့မ့ၢ်ခံဂၤတဂၤလၢ ထဲလၢအဖီၣ်ထီၣ်က့ၤတၢ်ဖံးတၢ်မၤလၢဖံထါအလီၢ်တဂၤန့ၣ် အဝဲဒၣ် အဝဲလိၣ်ပာ်ပာ်ထီၣ်လံမးနီၤ မျးကယၤ တကယၤပှဲၤပှဲၤန့ၣ် ထံဖိကီၢ်ဖိဟ့ၣ်ပာ်ဖှိၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ် 34.10 မျးကယၤ ဒီးလၢအပိာ်မုၣ်တဂၤဘၣ်ဃးလၢတၢ်ဆဲးကျိးတၢ်ကတိၤစဲ လၢအအိၣ်တပူၤဃီဒီးဖံထါအဖးတံၢ်န့ၣ်နီၤ န့ၢ်ဝဲဒၣ် 27.47 မျးကယၤန့ၣ်လီၤ. အဝဲဒၣ်မ့ၢ်တၢ်ပာ်ဖှိၣ်ဝဲဒၣ်မးသ့ၣ်တဖၣ် ကၠီၣ်တဲၣ်ကိးဝဲ ประเมิน ဒီးစဲးကွၢ်ဝဲဒၣ် ထံကီၢ်ခိၣ်နၢ် ဒီးပှၤလၢ သမံသမိးတၢ်တကပၤ သမံသမိး ကီၢ်ခိၣ်အတၢ်ဖံးတၢ်မၤဒီး ထံကီၢ်အတၢ်သူတၢ်စွဲ တၢ်ပၢတၢ်ပြးခဲလၢာ်ခဲဆ့ တၢ်ခံကပၤနီၤ ပာ်ဖျါထီၣ်ဝဲသၢဂၤ ပှၤလၢအရ့ဒိၣ်ကတၢၢ်သၢဂၤလၢတၢ် ထံကီၢ်တၢ်ပၢတၢ်ပြးထံရူၢ်ကီၢ်သဲးလၢကီၢ်ကၠီၣ်တဲၣ်အပူၤန့ၣ်လီၤ. ဒီး ပာ်ဖှိၣ်ကဒါဒီးဝဲပှၤဃုဂၤနီၤ သၢဂၤန့ၣ် ပာ်ဖှိၣ်ဝဲတခါဘၣ်ဃးလၢပဒိၣ် government တပၤ သၢဂၤပာ်ဖှိၣ်ဘၣ်ဃးလၢ ฝ่ายนิติบัญญัติနီၤ ကိးဝဲဒၣ် ဝံသးစူၤဝဲ ฝ่ายค้านနီၤ လၢ ฝ่ายค้าน တကပၤလၢပှၤလၢ ကကွၢ်ထံကွၢ်ဆးသမံသမိးဝဲဒၣ် ပဒိၣ်အတၢ်ဖံးတၢ်မၤ ဒ်သိးလၢကကဲဘျုးဝဲဒၣ်လၢထံဖိကီၢ်ဖိအဂီၢ်လၢအဒိၣ်ကတၢၢ်န့ၣ်နီၤ မ့ၢ်ယတဲဝံၤလံအမကီနီၤ မ့မ့ၢ်လၢ ฝ่ายค้าน တကပၤန့ၣ် န့ၢ်ဝဲဒၣ် ပာ်ဖှိၣ်ခဲလၢာ် 50.78 ကိးမျးကယၤန့ၣ်လီၤ. မ့မ့ၢ်လၢပဒိၣ်တကပၤန့ၣ်ဝဲ 61.33 မျးကယၤ အဝဲဒၣ်အံၤမ့ၢ်ဝဲဒၣ် အတၢ်မၤကွၢ်တခါအံၤန့ၣ် နတဲလၢနၤအီၣ်တသ့ဘၣ်ဒီး အမ့ၢ်တၢ်ဖံးတၢ်မၤတခါလၢတၢ်ဒိးစဲးကွၢ်က့ၤတခါလၢအဘၣ်ဘျိးဘၣ်ဒါဝဲဒီး ဟီၣ်ခိၣ်ဒီဘ့ၣ်သူစ့ၢ်ကီးဝဲတၢ်ဂ့ၢ်တခါအံၤ ကီၢ်ကၠီၣ်တဲၣ်န့ၣ် အတမၤဝဲဘၣ် ပှၤမၤတၢ်န့ၣ် တမ့ၢ်ပဒိၣ်ပပှၢ် ပှၤမၤတၢ်န့ၣ်လၢ ကူၣ်သ့စဲးလၤလၢ university သ့ၣ်တဖၣ်အတၢ်မၤကွၢ် ဒီးဘၣ်မတၤဒ်လဲၣ် အဝဲအိၣ်ဝဲဒၣ်လၢထံတဘ့ၣ်ကီၢ်တဘ့ၣ်ဒီး ပှၤကၠိဖိသ့ၣ်တဖၣ်မ့ၢ်ဂ့ၤဒီး ကၠိသရၣ်သ့ၣ်တဖၣ်မ့ၢ်ဂ့ၤန့ၣ် အဲၣ်ဒိးပြးမၢတဲဝဲဒၣ်မၤကွၢ်ဝဲဒၣ်ပဒိၣ် တနံၣ်ခံဘျီသၢဘျီ တြဲမး တြဲမးန့ၣ် တနံၣ်န့ၣ်လွံၢ်ဘျီမးနီၢ်ကီၢ်ကၢ်န့ၣ်နီၤ အမၤကွၢ်ဝဲဒၣ်ဒ်န့ၣ် အဝဲဒၣ်အံၤမ့ၢ်တၢ်ပာ်ဖျါထီၣ်က့ၤဝဲ တလါညါခီဒုးတဟးထီၣ်ဒံးဘၣ်. အဝဲဒၣ်ဆၢကတီၢ်ခါအံၤန့ၣ် မ့ၢ်ဝဲဒၣ်ပှၤတဖုလၢ ပကိးမးလၢအဝဲဒၣ်ဟ့ၣ်ဂံၢ်ဟ့ၣ်ဘါဒီးစဲးဝဲဒၣ် People အ party ဒ်သိးလၢအပူၤကွံာ်န့ၣ် မ့ၢ်ဝဲဒၣ် Move Forward Party အဝဲအိၣ်ဒီးတၢ်မုၢ်လၢ်ဒိၣ်မး လၢဃုာ်ဒီးပှၤခိၣ်ပှၤနၢ် လၢဃုာ်ဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢအသိၣ်လိနဲၣ်လိတၢ်အကဲသရၣ်ဖးဒိၣ်သ့ၣ်တဖၣ် အိၣ်ဒီးတၢ်မုၢ်လၢ်လၢ ဖံထါန့ၣ် ကဒိးန့ၢ်တၢ်သဘျ့ဒီးတၢ်ဆၢတဲာ်လၢကဟဲက့ၤအိၣ်ဘၣ်က့ၤလၢအလီၢ်အလၤ လၢကဟဲက့ၤမၤဘၣ်က့ၤတၢ်န့ၣ်လီၤ. ပဟ့ၣ်တၢ်အဒိညီညီခါအံၤန့ၣ် ဝဲဒၣ် ကီၢ်ခိၣ်ပိာ်မုၣ်တဂၤ တၢ်ကမၣ်မ့ၢ်ဘၣ်တၢ်စံၣ်ညီၣ်လၢကမၣ်တဲာ်တဲာ်န့ၣ် အဝဲကဘၣ်ပတုာ်ကွံာ်လၢတၢ်ဖံးတၢ်မၤ အဃိသတးကဘၣ်တၢ်ဃုထၢထီၣ်က့ၤခိၣ်နၢ်လၢအသီ မ့တမ့ၢ်ဘၣ်န့ၣ် ဖုၣ်ထါအ party န့ၣ် ကဘၣ်ဆူးကွံာ်ဝဲဒၣ်တၢ်ပၢတၢ်ပြး ပတုာ်ကွံာ်တၢ်ပၢတၢ်ပြးဒီး ဃုယိအ့ထီၣ်က့ၤလၢအသီ နာ်က့ပဘၣ်ခိးကွၢ်ဒံးမ့ၢ်ပှဲၤသီလဲၣ် ယဆိကမိၣ်သးလၢတအါနီၣ်မ့ၢ် 15 သီဘၣ် တအါနီၣ်မ့ၢ် 15 သီဘၣ်ဒီး တၢ်ဆၢတဲာ်လၢစံၣ်ညီၣ်ကွီၢ်န့ၣ် အကဘၣ်ဟဲပၢၢ်ထီၣ်ဝဲဒၣ် တမံၤဂ့ၤတမံၤဂ့ၤန့ၣ် ဟ့ၣ်တၢ်အဒိဖံထါမ့ၢ်ဟးက့ၤနုာ်လီၤဘၣ် သၢပျၢၤန့ၣ် အဝဲဒၣ်န့ၣ် ပှၤထံဖိကီၢ်ဖိသ့ၣ်တဖၣ် ကဆီၣ်ထီၣ်အီၤ ဒီးပှၤမၤတၢ်လၢဘျီၣ်ကရူၢ်သ့ၣ်တဖၣ်န့ၣ် ကအိၣ်က့ၤဒီးတၢ်ထံၣ်လၢအထီဒီး အဝဲသ့ၣ်ကမၤသကိးတၢ်ကသ့ အဝဲဒၣ်န့ၣ် ပှၤတနီၤနီၤနာ်ဝဲဒ်န့ၣ် ဒီးပှၤတနီၤနီၤန့ၣ် အဲၣ်ဒိးနီၢ်ဆါဝဲဒၣ်လၢဖံထါန့ၣ် ကဟဲက့ၤဖီၣ်ထီၣ်က့ၤကီၢ်ခိၣ် ကကဲက့ၤ president လၢ ပှၤလၢအဘၣ်တၢ်ကမၣ်ဒီးတၢ်ပတုာ်ကွံာ်အတၢ်မၤအလီၢ် ဘၣ်ဆၣ်သနာ်က့တၢ်တခါအံၤန့ၣ် တမ့ၢ်တၢ်လီၤတံၢ်လီၤဆဲးဒံးဘၣ်နီၤ, တမ့ၢ်တၢ်လၢဂၢၢ်တၢ်ကျၢၤဒံးဘၣ်, အိၣ်ဒၣ်လၢပှၤအါဂၤအတၢ်မုၢ်လၢ်အဖီခိၣ် အတၢ်အဲၣ်ဒိးအဖီခိၣ်ဒံးလီၤ. ပနၢ်သပှၢ်တၢၢ်စ့ၢ်ကီးလၢ အဝဲဒၣ်ဖုၣ်ထါ party လၢအမ့ၢ်ပဒိၣ်ခဲခါအံၤန့ၣ် အဝဲဒၣ်ကအိၣ်ဒီးတၢ် ပတဲယၤစ့ပၠးက့ၤလၢအဘၣ်နီၤ, စ့ပၠးဝဲ ကဘၣ်ဘၣ်မ့ၢ်တဘၣ်ဘၣ်ဒုး အ party ဒုးကဘၣ်တၢ်ဖျိးဝဲစ့ၢ်ကီး ကဘၣ်စ့ပၠးဝဲသ့သ့ဘၣ်ဘၣ်, ဆိကမိၣ်သးလၢ ပှၤအိၣ်လၢတၢ်လီၢ်ခံလၢ အိၣ်ဒီးခိၣ်နူာ်လၢပှၢ်လံတကံၢ်န့ၣ် မ့ၢ်ဝဲဒၣ် ကီၢ်ခိၣ်အပၢ်လၢပကိးလၢ party ထၣ်စံးဒီး တၢ်ကလဲၤဝဲသးလၢအဘျ့ဘျ့ဆှီဆှီသး ယဆိကမိၣ်သးလၢအဖိမုၣ်မ့ၢ်လီၤတဲာ်န့ၣ် ဖဲထီခါမ့ၢ်လီၤတဲာ်လၢကီၢ်ခိၣ်န့ၣ် ပှၤတရၢကွၢ်ဝဲ ယဲဒၣ် ပတရၢကွၢ်က့မး လၢယကစၢ်တၢ်ထံၣ်န့ၣ် party ထၣ်စံးတအဲၣ်ဒိးလၢပှၤကပာ်ထီၣ်ပှၤကါဃၢၤနီတဂၤဘၣ်, ကဘၣ်ဖျိးကွံာ်ဝဲ party ပူၤ, ဘၣ်တၢ် မ့ၢ်ဘၣ်တၢ်ဟ့ၣ် အတၢ်ကမၣ်ဒီးအဖိမုၣ်တၢ်ကမၣ်သၢပျၢၤန့ၣ် party အိၣ်တီဒံးနာ်က့ အဝဲတပျဲဝဲဒၣ်လၢပှၤကါဃၢၤကထီၣ်ဖီၣ်ကီၢ်ခိၣ်လၢအဖိမုၣ်လီၢ်ဘၣ်လ့ၤတက့ၢ် အဃိသတးန့ၣ် အဝဲ အတၢ်ထံၣ်န့ၣ် ကမ့ၢ်ဝဲဒၣ်တၢ် ဟ့ၣ်လီၤတၢ်ကလုၢ်လၢပဒိၣ်တဖုအံၤ ကပာ်ပတုာ်ဝံၤတၢ်ပၢတၢ်ပြးဒီး ကအိၣ်က့ၤဒီးတၢ်ဃုထၢထီၣ်လၢကီၢ်ကၠီၣ်တဲၣ်ပူၤဒီတဘ့ၣ်လၢအသီကဒီးတဘျီန့ၣ်လီၤ. Okay နီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီမၤထီၣ်ထီ ယွၤဆိၣ်ဂ့ၤဒီပုၢ်ဝဲၢ်ကိးဒံကိးဂၤဒဲး ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ကညီဖိကိးဂၤဒဲး ကပူၤဖျဲးဒီး တၢ်အၢတၢ်သီ တၢ်တၢတနး ကအီၣ်ကုၢ်အီၣ်ပှဲၤ မ့ၢ်မုာ်အီၣ်ဝံၣ် ပကတဲမၤဒ်န့ၣ် ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ ဒီးပကခိးကွၢ်စ့ၢ်ကီး ပခိၣ်ပနၢ် ဒီးလၢပ KNU တကပၤ အတၢ်ဟူးတၢ်ဂဲၤလၢတၢ်ကဘှီဂ့ၤထီၣ်က့ၤတၢ်ပၢတၢ်ပြးသ့ၣ်တဖၣ် လၢပှၤသဝီဖိဒီး ပှၤထံဖိကီၢ်ဖိသ့ၣ်တဖၣ် ကအိၣ်ဒီးတၢ်သဘျ့လၢတၢ်ဟ့ၣ်ထီၣ်တၢ်ထံၣ်ဒီးတၢ်စုလီၤဃုာ် အဝဲန့ၣ်မ့ၢ်တၢ်လၢပဆၢမုၢ်လၢ်ထံၣ်စ့ၢ်ကီးဒီး ပဆၢဂ့ၤဆၢဝါစ့ၢ်ကီး ပပှၤကညီဒီကလုာ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.